ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး ဒီပုၢ်ဝဲၢ်သ့ၣ်တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်တခါ လၢ ข่าวสดออนไลน์ အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်တခါန့ၣ် အခိၣ်တီလၢယိၤကျိာ် တဲဝဲဒၣ် แท็กซี่ขวางรถพยาบาล สลดผู้ป่วยฉุกเฉินวัย 62 ดับสลดในรถฉุกเฉิน အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ taxi တဘ့ၣ် တပျဲဝဲဒၣ် ambulance ကါအကျဲဘၣ်. အဃိန့ၣ် တဲဝဲဒၣ် ပှၤသးပှၢ်ဆိးက့ၤလၢ ambulance ကါပူၤတဂၤသံဝဲဒၣ်လၢကါပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ဂ့ၢ်ကကါအံၤ ယတဲနၤ ပုၢ်ဖိဝဲၢ်ဖိသ့ၣ်, မ့ၢ်သုအိၣ်လၢအမဲရကၤ လၢ Canada လၢ Australia လၢ Netherlands လၢ Finland Norway Sweden မ့ၢ်သုထံၣ်ဘၣ်တၢ်ယၤယၤသ့ၣ်ညါဘၣ်. မ့မ့ၢ်လၢယိၤကီၢ်ဒုးအိၣ်မ့ၢ်လီၤ ယတဲနၤ ပှၤနီၣ်ကါတပျဲ ambulance အကါကျဲဘၣ်န့ၣ် အအိၣ်ရၤမး, ဒီးယတထံၣ်ပှၤဟံးအီၤတၢ်မူးတၢ်ရၤတုၤလီၤတီၤလီၤနီတဂၤက့ဘၣ်. အဃိသတးဒီး ခီဖျိလၢတၢ်အကျၢၤတၢ်မ့ၢ်တၢ်အတပျဲပှၤကျဲဘၣ်တမံၤန့ၣ် တၢ်လၢယိၤန့ၣ် အအိၣ်ဒီးအတီၢ်တုၤအခိၣ်နူာ်တီၢ်လီၤ ဒ်သိးဒီးကြီဘ့ၣ်ဘီၣ် ဒ်သိးဒီးဃိးသၣ်ဘ့ၣ်ကု ကကန့ၣ်အိၣ်တနီၤ, သ့ၣ်ညါတိဃံကလာ်လၢကဘၣ်ပျဲကျဲ တပျဲဘၣ်တမံၤ, ပှၤဒ်န့ၣ်သ့ၣ်တဖၣ်န့ၣ်အိၣ် အဃိသတးဒီးန့ၣ် တၢ်သံတၢ်ပှၢ်ကဲထီၣ်ဝဲဒၣ်အသး ခီဖျိလၢတၢ်တပျဲပှၤကျဲဘၣ်ကကအံၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 29 4 2025 ဖဲဂီၤခီ 7 နၣ်ရံၣ် 15 မံးနံး ဖဲမကၢၢ်န့ၣ်လီၤ. တၢ်ကစီၣ် ကွဲးကဒီးဝဲဒၣ်ကကအံၤ 29 4 2025 ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် တၢ်ဂ့ၢ်န့ၣ်ဒီးကဲထီၣ်ဝဲဒၣ်အသးလၢပၤတီၣ်လၢဖူက့ၣ် တဲဝဲဒၣ်ကကအံၤ အဝဲ taxi တဘ့ၣ် တပျဲဝဲဒၣ် ambulance အကါဘၣ်. ဖဲန့ၣ်အခါန့ၣ် တဲဝဲဒၣ် ambulance န့ၣ်ဒီး ကရီလဲၤဆှၢဝဲဒၣ် ပှၤဆိးက့နးတချုးတဂၤလၢတၢ်ဆါဟံၣ်န့ၣ်လီၤ. တၢ်ဂ့ၢ်န့ၣ်ကဲထီၣ်သးဖဲ 27 သီ ဖဲအပူၤကွံာ် ကျဲန့ၣ်ဒီးကိးဝဲဒၣ် ถนนกำมะลา ป่าตอง กระทู้ လၢဖူက့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ အစမထ ပဒိၣ်အ radio station တခါဖိးလီၤဝဲဒၣ် တဲဝဲပှၤလၢအသံတဂၤအံၤန့ၣ် မ့ၢ်ဝဲဒၣ်ပှၤပိာ်ခွါ 62 နံၣ် အိၣ်ဒီးသးအတၢ်ဆါ တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ပှၤ 62 နံၣ်တဂၤအံၤန့ၣ်ဒီး ခီဖျိလၢအိၣ်ဒီးသးတၢ်ဆါန့ၣ်ဒီး အမဲာ်ခံးထီၣ်တတူၢ်ကလာ် လၢတူၢ်ရ့ကျိာ်ပူၤ တဲဝဲ. အဃိသတးဒီးန့ၣ် အဘူးအတံၢ်လၢအအိၣ်ဝဲဒၣ်လၢကမလါ အဟီၣ်ကဝီၤဖဲန့ၣ်န့ၣ်ဒီး ကရီကိးဝဲဒၣ်ပၤတီၣ်တၢ်ဆါဟံၣ်န့ၣ် ဟဲဟံးန့ၢ်ပှၤတဂၤအံၤတထံၣ် တဲဝဲဒၣ်. မ့ၢ်ကဘှၢတစဲးဖိန့ၣ်ဒုး ဘၣ်ဒီးကသံလီၤပှၤဝဲအံၤန့ၣ်. အဃိသတးဒီးန့ၣ် လၢကရီလၢကဒးန့ၣ်ဒီး ပၤတီၣ်အ ambulance ကါန့ၣ် ကရီဟဲဟံးန့ၢ်ဝဲဒၣ်ပှၤဆိးက့တဂၤအံၤ ဖဲ 8 နၣ်ရံၣ် 15 မံးနံး ဖဲလါထီၣ် 27 သီ ဖဲအပူၤကွံာ်န့ၣ်လီၤ. 27 သီ ဂီၤခီ 8 နၣ်ရံၣ် 15 မံးနံး. တၢ်ကစီၣ်န့ၣ် ကွဲးဝဲဒၣ်တဲဝဲတုၤမ့ၢ်လၢ ambulance ကါကရီလဲၤဆှၢဝဲဒၣ်ပှၤဆိးက့တဂၤအံၤ လၢကျဲတီၤအဆၢကတီၢ်ခါန့ၣ်ဒီး လဲၤဝဲဒၣ်ဆူ ဖူက့ၣ်အကျဲ ဒ်သိးဒီးကကရီလဲၤဆှၢဝဲဒၣ်ပှၤဆိးက့တဂၤအံၤန့ၣ်လီၤ. ဖဲန့ၣ်အခါန့ၣ် တဲဝဲဒၣ်လၢ ambulance န့ၣ်ဒီး အဝဲဒိဃာ် အဝံသးစူၤ ပှၤအိၣ်လၢ ambulance အကါလီၢ်ခံတဂၤ ဒိဃာ်ဝဲဒၣ် video clip စ့ၢ်ကီး ထံၣ်ဘၣ်ဝဲဒၣ် taxi တခိၣ် အဝဲတပျဲဝဲဒၣ် ambulance အကါကျဲဘၣ် တဲဝဲဒၣ်. ယိၤကွဲးဝဲဒၣ်ကအံၤ แท็กซี่ป้ายเขียวคันหนึ่ง ฝ่าฝืนไม่หลีกทาง ขับอยู่ซ้ายสุดและลดความเร็ว တဲဝဲဒၣ်. လၢ video ပူၤခဲကီး ယကဒုးကွၢ်သုတစဲးဖိစ့ၢ်ကီး တၢ်လၢကျဲန့ၣ် အမၤသးကကအံၤ အလဲၤဝဲဒၣ်ခံဘိ, ခံဘိ taxi န့ၣ် အိၣ်ဝဲဒၣ်လၢအစ့ၣ်တဘိဒီး okay ဘၣ်လံ, လၢအဆွဲတဘိဃီန့ၣ်ဒီး ambulance လဲၤစံၣ်ဝဲ, နီၢ်ကျဲန့ၣ် အက့ၤလီၤအံၣ်ကဒါက့ၤကအံၤ အဃိသတးဒီးန့ၣ် လၢကျဲလီၤအံၣ်ခါန့ၣ် အနီၢ်ကီၢ်န့ၣ်ဒီး taxi န့ၣ် ကဘၣ်မၢဆိ ambulance လဲၤမး, အဝဲတမၢဝဲဒၣ်လဲၤဘၣ်အဃိသတးဒီး ကျဲက့ၣ်နာ်က့ အဝဲဟဲက့ၤဝဲနုာ်ဝဲဒၣ်က့ၤဒီး ambulance ထီၣ်ဒီး ကကရီလဲၤဒီး ပဂံၢ်ဂူာ်လီၤဝဲဒၣ်သးဖဲတၢ်ကတံာ်တလိၣ်န့ၣ် ဃ့ကလးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢဂံၢ်ဂူာ်လီၤသးဘျီဒီးနလဲၤသ့လၢ်, ကါလၢဝဲပာ်ဒီးလဲၤ ကါလၢဝဲပာ်ဒီးကတံာ်ဒီးတၢ်ကွၢ်စးတဲဝဲ. အဃိသတးဒီးန့ၣ် ပှၤကသံၣ်သရၣ်လၢအအိၣ်လၢ ambulance ကါပူၤန့ၣ်ဒီး ကရီဆီၣ်ဝဲဒၣ် တၢ်ဖုအနံၣ် 60 ဘျဲၣ်တဂၤန့ၣ် ဟုးဖၢအသးနါပှၢ်န့ၣ် ဆီၣ်ဆီၣ်ဆီၣ်ဝဲဒၣ်ဒီးလၢခံဘျီဒီး တူၢ်ဝဲဒၣ်တၢ်ဆါန့ၣ် တကဲလၢၤဘၣ် သံဝဲဒၣ်ဖဲ 8 နၣ်ရံၣ် 45 ပနံးန့ၣ်လီၤ. အခီပညီန့ၣ် တၢ်ဆၢကတီၢ်န့ၣ် အိၣ်ဝဲဒၣ်လၢကါပူၤန့ၣ်ဒီး တခီနၣ်ရံၣ် တတုၤလၢတၢ်ဆါဟံၣ်ဒံးဘၣ် အဃိသတးဒီးန့ၣ် တၢ်ဖုသံဝဲဒၣ်လၢကါပူၤန့ၣ်လီၤ. တုၤမ့ၢ်လၢတၢ်ကဲထီၣ်သးဒ်အံၤဘျီန့ၣ် ပှၤလၢအနီၣ် ambulance အကါန့ၣ်ဒီး အဝဲပာ်ဖျါထီၣ်ဝဲတဲဝဲဒၣ် taxi မ့ၢ်မၤလီၤကဘှၢက့ၤအကါတစဲးဖိ မ့ၢ်မၢပလဲၤဆိန့ၣ် တဲဝဲဒၣ် ဘၣ်တဘၣ် တၢ်ဖုလၢအအိၣ်လၢကါပူၤတဂၤအံၤန့ၣ် အကသးသမူကအိၣ်ဒံးသ့ဝဲဒၣ်န့ၣ်လီၤ. အအံၤခီဖျိလၢ တပျဲန့ၢ်ဝဲဒၣ် ambulance အကါဘၣ်န့ၣ်ဒီး တၢ်တရူးလိာ်သးကဲထီၣ်အဃိသတးဒီးန့ၣ်ဒီး လၢာ်ကဒီးတၢ်ဆၢကတီၢ်ဖဲဖဲန့ၣ်န့ၣ် တၢ်ဖုအိၣ်လၢကါပူၤန့ၣ်ဒီး သံဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် လၢပၤတီအတၢ်ဆါဟံၣ် ဒီးပၢၤကီၢ်လၢအအိၣ်လၢပၤတီသ့ၣ်တဖၣ်န့ၣ်ဒီး လဲၤနုာ်လီၤကွၢ်ဝဲဒၣ်တၢ်ကဲထီၣ်သးလီၤ ဝံၤဘျီန့ၣ် လူၤဆံးဝဲဒၣ် camera လၢအအိၣ်လၢ ကျဲကပၤလၢဘၣ်တၢ်ထီလီၤဃာ်သ့ၣ်တဖၣ် ဝံၤဘျီန့ၣ် ကဘၣ်ကိးဝဲဒၣ်ပှၤနီၣ် taxi တဂၤအံၤ ကဘၣ်ဟ့ၣ်ဝဲဒၣ်တၢ်ကမၣ်တဲဝဲ ယိၤတဲဝဲဒၣ် เบื้องต้นตั้งข้อหาขับขี่กีดขวางรถฉุกเฉินและละเมิดสิทธิผู้ป่วย ก่อนดำเนินคดีตามกฎหมาย တိခိၣ်န့ၣ်ဒုး ပၢၤကီၢ်ဒုးပာ်ပနီၣ်ဃာ်အတၢ်ကမၣ်ကကအံၤ တဲဝဲဒၣ်လၢ ตั้งข้อหาขับขี่กีดขวาง ခီပညီ နီၣ်ကါ လၢကဲထီၣ်တၢ်နီၤတၢ်ဘျးလၢပှၤဂၤအဂီၢ် လီၤဆီဒၣ်တၢ် တဲဝဲဒၣ် နီၤဘျးဝဲဒၣ်လၢ ambulance ကါသ့ၣ်တဖၣ်အဂီၢ်ဝံၤဘျီန့ၣ် တဲဝဲဒၣ် မ့ၢ်ပှၤတဂၤလၢအဝဲလုၢ်သ့ၣ်ခါပတာ်ပှၤဆိးက့မံနီၤအတၢ်ခွဲးတၢ်ယာ် တၢ်လၢပှၤဆိးက့မံနီၤအိၣ်ဒီးတၢ်ခွဲးတၢ်ယာ်က့ၤ ယဆိကမိၣ်သးကမ့ၢ်ဝဲဒၣ်တၢ်ခွဲးတၢ်ယာ်လၢ ပှၤဆိးက့မံနီၤကဘၣ်ဒိးန့ၢ်ဝဲတၢ်ကူစါယါဘျါလၢအချ့ ခီဖျိလၢအဝဲမၤတံာ်တာ်ဝဲဒၣ်အသိးန့ၣ် ပှၤဆိးက့မံနီၤန့ၣ် တဒိးန့ၢ်ဘၣ်တၢ်ကူစါယါဘျါဘၣ်အဖီခိၣ် တုၤလၢတၢ်သံတစုန့ၣ်လီၤ. ဝံၤဘျီန့ၣ် ပှၤကဖီၣ်အီၤပှၤဝဲအံၤဒုးလီၤတံၢ်လီၤ. အဃိသတးဒီးန့ၣ်ဒီး ပၢၤကီၢ်န့ၣ် တဲဝဲဒၣ်လၢ ယိၤတဲဝဲဒၣ် เปิดเผยว่ากำลังตรวจสอบเส้นทางสัญจร เพื่อปรับปรุงแก้ไขบังคับใช้กฎหมาย တဲဝဲဒၣ်လၢအဝဲကကွၢ်က့ၤဝဲဒၣ်ကျဲမုၢ်ကျဲဘိတၢ်အိၣ်သးသ့ၣ်တဖၣ် ဒ်သိးဒီးတၢ်ဒ်အံၤသ့ၣ်တဖၣ် သုတကဲထီၣ်အသးခါဆူညါလၢာ်တဂ့ၤ, တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒ်အံၤ သုတကဲထီၣ်ဆူမဲာ်ညါလၢာ်တဂ့ၤန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် ဒ်သိးဒီးယတဲန့ၣ်လီၤ, တၢ်လၢယဲဒၣ်န့ၣ်ဒုးတၢ်ယနီၣ်ဘၣ်ကါလၢဘီကိး တၢ်ယလဲၤကဲပှၤပျဲၢ်လၢညါ, တုၤမ့ၢ်လၢ ambulance သီၣ်ထီၣ်ဘျီန့ၣ် ယပျဲဆိအကျဲယံာ်မး, ယပျဲဆိအကျဲယံာ်မး ပသ့ၣ်ညါ, တၢ်ဘၣ်ဒိဘၣ်ထံး တၢ်သံတၢ်ပှၢ် တၢ်ချုးခံနီၢ်သးကဘၣ်အိၣ် မ့ၢ်တအိၣ်ဘၣ်န့ၣ် မတၤမးတအိးထီၣ် မီၢ်တကါဃ့ကျဲကကန့ၣ်ဘၣ်. အဃိသတးဒီးန့ၣ်ဒီး ခီဖျိလၢတၢ်လိၣ်တၢ်ဆှါအိၣ်ထီၣ်ဒ်န့ၣ်အဃိန့ၣ် ပှၤဃ့ဝဲဒၣ်ကျဲ ဒ်သိးဒီးပှၤကလဲၤဆှၢဝဲဒၣ်ပှၤဆိးက့အဂီၢ်န့ၣ်လီၤ. ဒ်န့ၣ်အသိးလီၤ. ယနီၣ်ကါလၢဘီကိးန့ၣ် ယကွၢ်ဃဲၤဃဲၤလီၤ. ဖဲယပျဲအဝဲဒၣ် ambulance အကါဝံၤ ambulance လဲၤတလၢယၤအဆၢကတီၢ်ခါန့ၣ် ယထံၣ်လၢတၢ်မဲာ်ညါန့ၣ် ပှၤတပျဲ ambulance အကါဘၣ်အိၣ်နၤဧၢ, ဒ်သိးဒီး taxi တဂၤအံၤန့ၣ်လီၤ တပျဲဝဲဒၣ် ambulance အကါအကျဲဘၣ်ဒ်န့ၣ်အိၣ်. အဃိသတးဒီးန့ၣ် ပှၤဒ်အံၤသ့ၣ်တဖၣ်န့ၣ် ယဆိကမိၣ်သးလၢ တၢ်သိၣ်တၢ်သီကဘၣ်မၤမ့ၢ်ဃံးတစဲးဖိဝဲနၤ, ဘၣ်မၤမ့ၢ်ဃံးလီၤပှၤသ့ၣ်တဖၣ်အံၤ ဘၣ်မနုၤအဃိသတးလဲၣ်, တမ့ၢ်တၢ်ဘၣ်, ဘၣ်ဒိလီၤတၢ်လၢနသူၣ်နသးနီၤ တမ့ၢ်နဘူးနတံၢ်အိၣ်လၢကါပူၤဘၣ်, တမ့ၢ်နမိၢ်နပၢ်အိၣ်လၢကါပူၤဘၣ်, တမ့ၢ်နဖိနမါအိၣ်လၢကါပူၤဘၣ်န့ၣ်ဒုး နကဆဲးကဖိနသးသ့. ခိးကွၢ်လၢမ့ၢ်ဘၣ်ဘၣ်ဖုးနဖိနမါနဘူးနတံၢ်အိၣ်လၢကါပူၤ, ကဘၣ်လဲၤကိၢ်ကိၢ်ဂီၤဂီၤ ပှၤမ့ၢ်တပျဲနတၢ်အကျဲဘၣ်, မ့ၢ်သံဘၣ်ဖုးလၢကျဲတီၤလိၤန့ၣ် နကမၤကကလဲၣ်, အိၣ်ကွၢ်ဒီးတၢ်ဒိသူၣ်ဒိသးတစဲးဖိ, ခီဖျိလၢတၢ်ဒိသူၣ်ဒိသးတအိၣ်ဘၣ်အဃိသတးဒီးန့ၣ် တၢ်သံတၢ်ပှၢ်ဒ်အံၤကဲထီၣ်အသးလၢကီၢ်ကၠီၣ်တဲၣ်အဘျီအါမးန့ၣ်လီၤ. ဒီးယဆိကမိၣ်သးလၢ ထံဂုၤကီၢ်ဂၤသနာ်က့ အသုဝဲထံကီၢ်လၢဒိၣ်ထံကီၢ်လၢအထီထံကီၢ်ဒ်သိးလၢယယၢၤထီၣ်အမံၤ ဖဲမကၢၤသ့ၣ်တဖၣ်န့ၣ်ဒုး ယဆိကမိၣ်သးလၢကအိၣ်ဒီးတၢ်သိၣ်တၢ်သီဒ်အံၤဃံးပနံးလီၤ. ပှၤတဂၤလၢလုၢ်သ့ၣ်ခါပတာ်ဒီး ယဆိကမိၣ်သးကဘၣ်ဘျးဒီးတၢ်စံၣ်ညီၣ်ပီတ့ဖးန့ၣ်, ဘၣ်မနုၤအဃိသတးလဲၣ် တၢ်ဝဲအံၤမ့ၢ်ဝဲဒၣ်သးသမူအဆၢကတီၢ်, တၢ်လၢသးသမူန့ၣ် အဝဲဒၣ်ဘၣ်တဘျီဘျီန့ၣ်ဒီး ထဲ 5 စဲးကးဘၣ်န့ၣ် နမူဒံးသ့, ထဲ 1 စဲးကးဘၣ်န့ၣ် နမူဒံးသ့. အဃိသတးဒီးန့ၣ်ဒီး နလဲၤလူၤတၢ်ဆၢကတီၢ်မ့ၢ်ချုး ယဆိကမိၣ်သးလၢ တၢ်သံတၢ်ပှၢ်တကဲထီၣ်ဘၣ်သ့န့ၣ်လီၤ. ခီဖျိလၢတၢ်ဒိကနၣ်တၢ် တပာ်လုၢ်ပာ်ပှ့ၤ ambulance အကါဘၣ်ဒံးအဃိသတးဒီး တၢ်သံတၢ်ပှၢ်ကဲထီၣ်ဝဲဒၣ်န့ၣ်လီၤ. မၤမ့ၢ်နၢၤ စံၣ်ညီၣ်မ့ၢ်ဆူၣ်ပှၤဒ်အံၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.